ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီးနီၤ, တဂီၤညါအံၤဟံးန့ၢ်ကဒီးဝဲဒၣ်တၢ်ကစီၣ်တခါနီၤ, ကိးဝဲဒၣ်အခီၣ်ထံးခီၣ်ဘိတၢ်ကစီၣ်န့ၣ် ကိးဝဲဒၣ်အမံၤလၢ siamnews.com နီၤ, Siam News န့ၣ် အခီပညီယိၤအတၢ်ကစီၣ်န့ၣ်လီၤ. အဝဲကွဲးလီၤဝဲဒၣ်တၢ်ကစီၣ်တခါအံၤဖဲတၢ်တနံၤညါအံၤလီၤနီၤ, ဖဲအဝဲ 29 သီ 8 2023 နီၤ, ကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ်နီၤ, ဝံၤဘျီန့ၣ်ဒီး အဝံသးစူၤ အတၢ်ကစီၣ်န့ၣ် ကွဲးဝဲဒၣ်လၢမဟါတနံၤဖဲ 28 ဃီနီၤ, 28 8 2023 နီၤ, ဖဲမနၤ 8 နၣ်ရံၣ်အမံးနံး 20 အဝဲအံၤန့ၣ် တဘၣ်ထွဲဘၣ်ဃးလိာ်သးဒီး ထံလီၢ်ကီၢ်ပူၤတၢ်ဒုးတၢ်ယၤ တဘၣ်ဃးလိာ်သးဒီးပယီၤနီၤ တၢ်ကစီၣ်နီတမံၤဘၣ်. အဝဲကွဲးဝဲဒၣ်ဘၣ်ဃးဒီးသိဆ့နီၤ လၢကီၢ်ကၠီၣ်တဲၣ်တဖျၢၣ်နီၤ, အဝဲဒၣ်ကပံးကွံာ်ဝဲဒၣ် အတၢ်ဖံးတၢ်မၤလၢကီၢ်ကၠီၣ်တဲၣ်ပူၤလီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢသိဆ့တဖျၢၣ်အံၤ ပမ့ၢ်ယၢၤထီၣ်မံၤန့ၣ်ဒီး ပှၤလၢအအိၣ်လၢကီၢ်ကၠီၣ်တဲၣ်ပူၤသ့ၣ်တဖၣ်ကသ့ၣ်ညါဝဲဒၣ်ကိးဂၤဒဲးလီၤ. နီၤ ပှၤလၢအိၣ်ဒီးအဆိုင်ကယ် ပှၤလၢအိၣ်ဒီးအကါသ့ၣ်တဖၣ်န့ၣ် ကသ့ၣ်ညါဝဲဒၣ် သိဆ့တဖျၢၣ်အံၤအမံၤတခါအံၤဂ့ၤဂ့ၤဘၣ်ဘၣ်န့ၣ်လီၤ. တၢ်ကစီၣ်အခိၣ်တီန့ၣ် အဝဲကွဲးဝဲဒၣ်ဒ်အံၤ တဲဝဲဒၣ်လၢ ယိၤကျိာ်တဲဝဲ ปิดตำนานปั๊มเอสโซ่ในไทยกว่า 129 ปี วันที่ 31 สิงหานี้ วันสุดท้าย တဲဝဲဒၣ်လၢတၢ်လၢ ปิดตำนาน န့ၣ် အခီပညီ တၢ်လၢ ตำนาน န့ၣ် ကိၤလၤဝါကိးဝဲလၢ legend နီၤ, တဲဝဲဒၣ် ကပံးက့ၤဝဲဒၣ် သိဆ့တဖျၢၣ် ပကိးဝဲဒၣ်မံၤလၢ เอสโซ่ နီၤ, ပှၤကညီကိးဝဲဒၣ်လၢ เอสโซ่ နီၤ, သိဆ့တဖျၢၣ်အံၤ နီၤ, အဝဲဒၣ်သူၣ်လီၤဝဲဒၣ်အသး ဟဲမၤဝဲဒၣ်မုၢ်ကျိၤဝဲၤကွာ် လၢကီၢ်ကၠီၣ်တဲၣ်လၢယိၤကီၢ်န့ၣ် ယံာ်ဝဲဒၣ်ခဲလၢာ် 129 နံၣ် နီၤ, ဒီးလါအီကူး 31 သီအံၤန့ၣ် ကမ့ၢ်က့ၤဝဲဒၣ် အကတၢၢ်တနံၤ နီၤ, လၢသိဆ့ เอสโซ่ ကအီၣ်ထီၣ်မၤက့ၤဝဲဒၣ်တၢ်လၢကီၢ်ကၠီၣ်တဲၣ်ပူၤန့ၣ်လီၤ. အဃိသတးဒီးမ့ၢ်ဝဲဒၣ်သိဆ့တဖျၢၣ်လၢယကဲစ့ၢ်ကီးအ member နီၤ, ကိးဘျီဒဲးလၢပမ့ၢ်လဲၤဖၢလီၤသိန့ၣ်ဒီး ပှၤကဟ့ၣ်ပှၤတထံ နီၤ, ထီဘိလီၤ. နီၤ, သိဆ့ เอสโซ่ လၢယလဲၤဖၢလီၤဆူၣ်န့ၣ် အိၣ်ဝဲဒၣ်ခံဖျၢၣ်နီၤ, လၢမဲဆီး area န့ၣ် ဖုမူတူအတၢ်တဖျၢၣ် နီၤ, ဖဲဟိဖးအံၤန့ၣ် နီၤ, ဝံၤဘျီအဝဲတဖျၢၣ်န့ၣ်ဒီး ဖဲမဲၢ်ပး နီၤ, ယလဲၤဖၢနုာ်မးမးလီၤ. အဃိသတးဒီးန့ၣ်ဒီး တဲဝဲဒၣ် 31 သီန့ၣ် နီၤ, လါအီကူးအံၤ နီၤ, အဝဲဒၣ် ကမ့ၢ်က့ၤဝဲဒၣ်အကတၢၢ်တနံၤလီၤ လၢအဝဲကမၤက့ၤဝဲဒၣ်တၢ်လၢကီၢ်ကၠီၣ်တဲၣ်ပူၤ နီၤ, ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးက့ၤဝဲဒၣ်ဆူမဲာ်ညါ နီၤ, တဲဝဲဒၣ်လၢ ယိၤကီၢ်ပူၤ နီၤ, သိဆ့လၢအဂၤတဖျၢၣ် ကိးဝဲဒၣ်အမံၤလၢ ဘၣ်ကၠး နီၤ, ဘၣ်ကၠး corporation ပကိးဝဲဒၣ်လၢ BCP နီၤ, အဝဲဒၣ်လဲၤ take over ဝဲဒၣ် နီၤ, เอสโซ่ ကီၢ်ကၠီၣ်တဲၣ် နီၤ, အခီပညီန့ၣ် ထဲလၢယိၤကီၢ်ပူၤလီၤနီၤ, ထဲလၢယိၤကီၢ်ပူၤလီၤ. ဘၣ်ကၠး အကဲဝဲဒၣ်သိဆ့တဖျၢၣ် တၢ်တခါအံၤန့ၣ် ကဲဝဲယိၤအသိဆ့လီၤ. နီၤ, အဝဲဒၣ်လဲၤ take over ခီပညီန့ၣ် လဲၤပှ့ၤက့ၤဝဲဒၣ် เอสโซ่ အသိဆ့အံၤ လၢယိၤကီၢ်ဒီတဘ့ၣ်အပူၤခဲလၢာ် နီၤ, အဝဲဒၣ်ကပှ့ၤဝဲဒၣ်တိခိၣ်တဘျီန့ၣ် 65 နီၤ, point 99 ပကတဲန့ၣ်မးလၢ 66% နီၤ, ကပှ့ၤဆိပာ်စၢၤဝဲဒၣ် ဝံၤဘျီန့ၣ်ဒီး တဲဝဲဒၣ် လီၤလၢဝဲဒၣ်လၢစ့ယိၤန့ၣ် အကကွဲၢ် 33,000 ဘး နီၤ, ဒီးတဲဝဲဒၣ်မ့ၢ်တုၤလၢပှ့ၤဝဲဒၣ်ဝံၤဘျီန့ၣ် ဘၣ်ကၠးအသိဆ့န့ၣ် နီၤ, ကကဲထီၣ်က့ၤဝဲဒၣ် နီၤ, သိဆ့တဖျၢၣ်လၢအိၣ်ဒီးအဝဲဒၣ်တၢ်ပှဲၤသိလီၢ်အဒိၣ်ကတၢၢ်လၢကီၢ်ကၠီၣ်တဲၣ်န့ၣ်လီၤ. တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး တဲဝဲဒၣ်ကပှဲၤဝဲဒၣ်သိ တၢ်လၢသိန့ၣ် ဘၣ်မတၤဒုးဘၣ်တၢ်ပှဲၤလဲၣ်န့ၣ် အခီပညီ သိအသံသိန့ၣ် အဝဲပှၤဒိးန့ၢ်ဘၣ်ဝဲဒၣ်န့ၣ် ပံာ်ယုၢ်ကလာ်လီၤ. အဃိသတးဒီးတုၤမ့ၢ်လၢဘၣ်တၢ်ဟဲက့ၤပှဲၤ ဘၣ်တၢ်ဟဲက့ၤဖီဘျီန့ၣ်ဒီး ကဲထီၣ်က့ၤဝဲဒၣ် diesel ကဲထီၣ်က့ၤဝဲဒၣ် benzine နီၤ သ့ၣ်တဖၣ်အကလုာ်ကလုာ်ကကန့ၣ်မး နီၤ တနံၤန့ၣ် တဲဝဲဒၣ်အဂံၢ်အဘါလၢကဒုးကဲထီၣ်ဝဲဒၣ်သိန့ၣ် 294 နီၤ barrel 1,294 พัน barrel ต่อวัน တဲဝဲဒၣ်ဒ်န့ၣ် ကကဲဝဲဒၣ်တၢ်ပှဲၤသိ အဝဲဘၣ်ကၠးန့ၣ် ကကဲထီၣ်က့ၤဝဲဒၣ် သိဆ့တခါ လၢအဝဲဒၣ်ကပှဲၤဝဲဒၣ်သိန့ၢ်ဝဲဒၣ်အါကတၢၢ် လၢကီၢ်ကၠီၣ်တဲၣ်အပူၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးက့ၤဝဲဒၣ်ဆူမဲာ်ညါဒ်အံၤ အဝဲဒၣ် အဲၣ်ဆိ အသိဆ့အံၤန့ၣ် post လီၤဝဲဒၣ် ဒီးကသူဝဲဒၣ်အမံၤလၢ ESO န့ၣ် ကတုၤဝဲဒၣ်ဖဲလါ August 31 သီ 2023 အံၤန့ၣ်လီၤ. ဝံၤဘျီန့ၣ် ESO အမံၤန့ၣ် ကဘၣ်တၢ်ဆီတလဲက့ၤဝဲဒၣ်လၢ ဘၣ်ကၠၣ်အမံၤန့ၣ်လီၤ. အဃိသတး တဲဝဲဒၣ်ပဝဲဒၣ်ပစံးဘျုးဘၣ်နီၤသု အခီပညီန့ၣ် စံးဘျုးဘၣ်ပှၤကီၢ်ကၠီၣ်တဲၣ်ဖိ နီၤလၢတၢ်ဆၢကတီၢ် 129 နံၣ်အတီၢ်ပူၤအံၤ နီၤလၢပဟဲမၤဘၣ်မုၢ်ကျိၤဝဲၤကွာ် လၢထံကီၢ်အဝဲအံၤအပူၤအံၤ ပစံးဘျုးဘၣ်သုလၢသူၣ်လၢသးဒီဖျၢၣ်န့ၣ်လီၤ. နီၤအတၢ်ကတိၤန့ၣ် ကွဲးဝဲဒၣ်လၢကီၤလၤဝါကျိာ်အိၣ်ဝဲ နီၤတၢ်ကတိၤစံးဘျုးန့ၣ် ယမ့ၢ်ဖးခဲကီး ယသးအုးဝဲ ဟဲထီၣ်တလိၤတဆိးဘၣ်ခဲကီး ပှၤကန့ၢ်ဘၣ်ဖုယၤနီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. နီၤကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်က့ၤဝဲဒၣ် ပကတဲတ့ၢ်မး သိဆဲတဖျၢၣ်နီၤလၢ ယိၤတဲဝဲဒၣ် နၢ်ကၠဲဟဲနီၤလီၤ ပကသ့ၣ်နီၣ်ဘၣ်က့ၤအီၤ ပမ့ၢ်တဲလိၤလိၤနီၤ ပကသ့ၣ်နီၣ်ဘၣ်က့ၤအီၤ ဘၣ်မနုၤအဃိသတးလဲၣ်န့ၣ်ဒီး ကိးဘျီဒဲးနီၤ ပမ့ၢ်နီၣ်ကါန့ၣ် ပကထံၣ်လၢကျဲကပၤထီဘိလီၤနီၤ ESO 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 နီၤ ဘၣ်ဆၣ်တဘျီညါအံၤဒုး အဝဲဘၣ်တၢ်ဆါကွံာ်အီၤလံနီၤ ဒီးတဲဝဲဒၣ် ဆါကွံာ်ဝဲဒၣ်မ့ၢ်ဝံၤခဲလၢာ်မျးကယၤပှဲၤပှဲၤန့ၣ် နီၤ ကလီၤလၢဝဲဒၣ်လၢစ့ယိၤန့ၣ် ကကွဲၢ် 55,500 ကကွဲၢ် နီၤ ဒီးဖဲန့ၣ်အခါန့ၣ်ဒီး အဝဲကန့ၢ်ဝဲဒၣ် ESO အသိဆဲခဲလၢာ်လၢယိၤကီၢ်န့ၣ် အဖျၢၣ် 700 နီၤ ဝံၤဘျီန့ၣ်ဒီး ကန့ၢ်စ့ၢ်ကီးဝဲဒၣ် တၢ်ပှဲၤသိဖးဒိၣ်အလီၢ် လၢ ESO အိၣ်ဒီးအနီၢ်ကစၢ်ဒၣ်ဝဲအတၢ်ပှဲၤသိလီၢ်လီၤ. နီၤ သိဆဲတဘျုးဖျၢၣ်ညါလၢကီၢ်ကၠီၣ်တဲၣ်ပူၤန့ၣ် လၢတအိၣ်ဒီးအနီၢ်ကစၢ်ဒၣ်ဝဲအတၢ်ပှဲၤသိလီၢ်ဘၣ်. နီၤ အခီပညီန့ၣ်ဒီး မ့ၢ်တဲလိၤလိၤ နီၤ သိဆဲလၢအဆံးဆံးသ့ၣ်တဖၣ်န့ၣ် ကဘၣ်ဟဲပှ့ၤသိလၢ ESO ဝံသးစူၤတမ့ၢ် ESO လၢၤဘၣ် နီၤ ကကဲထီၣ်က့ၤဝဲဒၣ်လၢ ဘၣ်ကၠၣ်အအိၣ်လီၤ. ကဘၣ်ဟဲပှ့ၤက့ၤဝဲဒၣ်သိဘျီန့ၣ် ကဘၣ်က့ၤဖၢနုာ်က့ၤဝဲဒၣ်လၢအကစၢ်အ brand ဒီးဆါက့ၤဝဲဒၣ်. နီၤ အဃိသတးဒီးန့ၣ် အဝဲအံၤန့ၣ်မ့ၢ်ဝဲဒၣ် ESO နီၤ အသိဆဲ အ history တဆံးတက့ၢ်လၢအဝဲဒၣ် ဟဲမၤဝဲဒၣ်တၢ်လၢကီၢ်ကၠီၣ်တဲၣ်အပူၤ နီၤ ထီၣ်ဘးဝဲဒၣ် 129 နံၣ်. ယဆိကမိၣ်သးမ့ၢ်သိဆဲတဖျၢၣ်လၢ အသးပှၢ်ကတၢၢ်လၢယိၤကီၢ်လီၤ. ဒ်သိးဒီး Shell သနာ်က့န့ၣ် ဖးယံာ်လံက့ၤ. ဘၣ်ဆၣ်နာ်က့ ယဆိကမိၣ်သးလၢအပှၢ်တတုၤထဲသိးဒီး ESO ဘၣ်. ယတဲတဘၣ်ဘၣ်တၢ်တခါ ယတၢ် ယခီၣ်မူတအိၣ်ဘၣ်. အဝဲအိၣ်ဒီးတၢ်ယတယာ်ကွၢ်တၢ်လီၤ. ဘၣ်မနုၤအဃိသတးလဲၣ် စးထီၣ်လၢပနီၢ်ဆံးခါလံဒီး ESO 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 တုၤလၢခါခါအံၤလီၤ. ပမ့ၢ်ထံၣ် ပမ့ၢ်ဘၣ်ကွၢ်ကဒါက့ၤန့ၣ် သိဆဲလၢအဟဲသူၣ်လီၤအသးလၢယိၤကီၢ်န့ၣ် တဘျုးဖျၢၣ်ညါ နီၤ ဘၣ်အိးထီကွံာ် ဘၣ်ဟးဂီၤကွံာ် ဘၣ်ပာ်လီၤကွံာ်အစု နီၤ အိၣ်ဒီဒူၣ်ညါလၢအပူၤကွံာ်ပထံၣ်ဘၣ်န့ၣ် အဃိသတးဘၣ်ဆၣ်နာ်က့ဒီး ESO နီၤ မ့ၢ်ဘၣ်သဂၢၢ်ဒီး အဝဲဒၣ် COVID 19 အတၢ်ကီတၢ်ခဲ မုၢ်ကျိၤဝဲၤကွာ် အတၢ်လီၤဃံလီၤတဖုသ့ၣ်တဖၣ် အကလုာ်ကလုာ်ဘၣ်ဆၣ်သနာ်က့ဒီးန့ၣ်ဒီး အဝဲဒၣ်အိၣ်ဂၢၢ်ဆိးကျၢၤဝဲဒၣ်ဒံး နီၤ ဒီး 31 သီ လါ August အံၤ ကမ့ၢ်က့ၤဝဲဒၣ်အကတၢၢ်တနံၤ နီၤ ဒီး လဲၤကဒါက့ၤ September ထီၣ်တသီဘျီန့ၣ် ESO လၢအအိၣ်လၢယိၤကီၢ်ပူၤန့ၣ် အမံၤကဘၣ်တၢ်ဆီတလဲက့ၤဝဲဒၣ်လၢ ဘၣ်ကၠၣ် အသိဆဲန့ၣ်လီၤ. အဝဲအံၤမ့ၢ်ဝဲဒၣ်တဂီၤညါတၢ်ကစီၣ်တခါကဒီးနီၤ လၢဒုးသ့ၣ်ညါတ့ၢ်သကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. တၢ်ဘျုး.